ဒ်ကညါသ့ၣ်တကစီၣ်တခါ သုးမီၤစိရိၤကိးက့ၤဝဲဒၣ် အသုးလီၢ်လံၤ ခီပညီပှၤလၢအအီၣ်ပ့ၤစ့သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအဟးထီၣ်သုးသ့ၣ်တဖၣ်မ့ၢ်ဂ့ၤနီၤ, ခဲအံၤန့ၣ် သုးမီၤစိရိၤကိးက့ၤဝဲဒၣ် ဒီးဟ့ၣ်ဝဲဒၣ်လၢလဲၤ အဝဲတနံၤန့ၣ် ကိးလၢ အဝဲနံၣ်စါမး တနံၤန့ၣ်တကလး တနံၤန့ၣ်တကလးလၢက့ပယီၤန့ၣ် တနံၤတကလး, ဒီးသုးသ့ၣ်တဖၣ်န့ၣ် ခီပညီကဲဝဲသုးလီၢ်လံၤမး, သုးလီၢ်လံၤတနီၤ ဒ်သိးလၢပတဲလၢ အဝဲ အအီၣ်ပ့ၤစ့လံမ့ၢ်ဂ့ၤနီၤ, ဝံၤလီၤဒီးပတဲလၢ သုးလီၢ်လံၤလၢအဟးထီၣ်လၢတၢ်ဒ့စၢၤသ့ၣ်တဖၣ် ဟးထီၣ်ကိးက့ၤဝဲခဲလၢာ်ခဲဆ့, ဒီးဟ့ၣ်လီၤဝဲအကျိ ဟ့ၣ်လီၤဝဲတၢ်စုကဝဲၤ မ့ၢ်ဝဲဒၣ်ခီၣ်ခိခီၣ်ဝ့ၢ်မးတၢ်ကျါအံၤ, အခီပညီစံးန့ၣ် တၢ်လၢ တၢ်မ့ၢ်ကဲအပူၤန့ၣ် အဝဲသ့ၣ်တဖၣ်န့ၣ် ကတိၤဆိဝဲလၢညါမး မ့ၢ်လၢသုးမုၢ်သံၣ်ဘိလၢ အပှၤသ့ၣ်တဖၣ်ဒီး အဝဲ ကတိၤဂဲၤလၢလီၢ်ခံမး ခဲန့ၣ် လီၤစဲးခဲန့ၣ် ဟ့ၣ်ဝဲဒၣ်မူဒါလၢ သုးလီၢ်လံၤသ့ၣ်တဖၣ်အံၤလီၤ. အဝဲမ့ၢ်တၢ်ကစီၣ်တခါလၢ ဘၣ်တၢ်ပာ်ဖျါလၢ အဝဲ DVB မး DVB ဖဲန့ၣ်ဒီး သုးမီၤစိရိၤခဲအံၤန့ၣ် လၢဝ့ၢ်ကိးဖျၢၣ်ဒဲးန့ၣ် အဝဲကိးက့ၤဒၣ်သုးလီၢ်လံၤသ့ၣ်တဖၣ်နီၤ, ဒီးဟ့ၣ်လီၤဝဲဒၣ်တၢ်စုကဝဲၤသ့ၣ်တဖၣ် ဒီးဟ့ၣ်ဝဲလၢလၢ တနံၤတကလး တနံၤတကလး စ့ပယီၤမးနီၤ, အဃိဒီးအဝဲ သုးလီၢ်လံၤသ့ၣ်တဖၣ်လၢ တဖံးတၢ်မၤတၢ် ခီပညီတၢ်ဖံးတၢ်မၤတအိၣ်ဘၣ် တၢ်ဟဲနုာ်တအိၣ်ဘၣ်လီၤန့ၣ် အဝဲသ့ၣ် ယီၢ်ထီၣ်က့ၤကျိမး သုးမီၤစိရိၤန့ၣ် ကဲထီၣ်လၢသုးအါထီၣ်က့ၤလၢတၢ်တကျါအံၤမးနီၤ, ကစၢ်သုးမုၢ်ဃီဒီး အဝဲသးဟးဂီၤ လီၤဆံးလီၤစှၤဖးအါလံဘၣ်, အဃိလၢဆၢဒၣ်လၢ ခဲအံၤဃီဒီး အဝဲ ပှၤမုၢ်ကနုာ်လီၤ မုၢ်နုာ်လီၤဒုးတၢ်လၢဝ့ၢ်ပူၤဒီး ကဘၣ်တိဆိဝဲ အဝဲသုးလီၢ်လံၤသ့ၣ်တဖၣ်အံၤလီၤ. ဘၣ်ဒီး မုၢ်နုာ်လီၤန့ၣ် သုးမုၢ်ဒိၣ်လၢအဂၤသးကတိဆိဘၣ်တိဆိဝဲပှၤသုးလီၢ်လံၤသ့ၣ်တဖၣ်အံၤလီၤနီၤ. အဝဲမ့ၢ်တၢ်ကစီၣ်လၢ ကနံၣ်ညါလၢဒုးသ့ၣ်ညါသုန့ၣ်လီၤ. တၢ်ကစီၣ်အဂၤဒီး အဝဲပှၤစးတၢ်ပျးဒ်လၢကီၢ်ပယီၤပူၤအိၣ်ကိးနံၤဒဲးလီၤ. တၢ်ဘျုးဒိၣ်မး.